ကဲ ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဝဲဒၣ်လါအ့ဖြ့ၣ်သီ 30, 2026, မ့မ့ၢ်ဒၣ်လၢပှၤကညီနံၣ်လါချံလၢာ်ဝဲဒၣ် 2765 နံၣ်န့ၣ်လီၤ. ဒီးတနံၤညါန့ၣ် ပဟဲက့ၤဖဲအံၤ ပဒိးဒုးသ့ၣ်နီၣ်တဲသ့ၣ်နီၣ်သကိးပသး တၢ်ဂ့ၢ်တၢ်ကျိၤတဘျုးမံၤ လၢပနၢ်ဟူ လၢပပှၤကညီအကျါမ့ၢ်ဂ့ၤ ပထံၣ်ဘၣ်လၢပပှၤကညီအကျါမ့ၢ်ဂ့ၤ ဝဲဒၣ် ပကဘၣ်ဒုးသ့ၣ်နီၣ်လိာ်သကိးပသးန့ၣ်လီၤ. ခီဖျိတၢ်ဘၣ်ဂံာ်ဂုာ်လၢကဲသးပပှၤကညီဖိအကျါန့ၣ်ဒီး နမ့ၢ်နၢ်ပၢၢ်အီၤန့ၣ်ဒီး နဃုတၢ်စံးဆၢကဘၣ်ချ့, နမ့ၢ်တနၢ်ပၢၢ်ဘၣ်န့ၣ်ဒီး နဃုတၢ်စံးဆၢတဘၣ်ဘၣ်. ဒီးနကအ့ၣ်လိာ်တိၢ်နါလိာ်သးထီဘိန့ၣ်လီၤ. အဃိဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဒုးဖုးသ့ၣ်နီၣ်လိာ်သကိးပသး ဒီးအဲၣ်ဒိးတဲဖျါထီၣ် ဝဲဒၣ်ပပှၤကညီတၢ်အ့ၣ်လိာ်သးဝဲအံၤ ကကတၢၢ်အဂီၢ်န့ၣ်ဒီး အိၣ်ဒၣ်လၢထံဖိကီၢ်ဖိကမျၢၢ်မ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ, အတၢ်ဂုာ်ကျဲးစၢးအဖီခိၣ်, တၢ်သ့ၣ်ညါနၢ်ပၢၢ်ထံရူၢ်ကီၢ်သဲးအဖီခိၣ်, တၢ်ပာ်သူၣ်ပာ်သးလၢထံရူၢ်ကီၢ်သဲးအဖီခိၣ်ဒ်လဲၣ်န့ၣ်လီၤ. အဃိဒီးဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်မိၢ်ပှၢ်လၢပအဲၣ်ဒိးတဲအီၤန့ၣ်ဒီး KNU တၢ်ကရၢကရိဖးဒိၣ်တဖုအံၤဒီးဘၣ်သ့ၣ်သ့ၣ် ပှၤကညီလၢအဲၣ်ဒိးဆီတလဲတၢ်ကီၢ်ပယီၤဝဲ ပှၤကိးဝဲဒၣ်တဖုလၢအကဃ့ၢ်ဝဲဒၣ်ဆူ ဝဲဒၣ် KNU အမဲာ်ညါ လၢပကိးဒၣ် DKBA, PC, KNA မ့ၢ်ဂ့ၤ, BGF မ့ၢ်ဂ့ၤ, အဝဲသ့ၣ်ပာ်ဖှိၣ်ထီၣ်လိာ်သကိးသး ဒီး KNU လီၢ်လံၤ တဘျုးဂၤလၢပာ်ဃုာ်ဂီၢ်ဃုာ်က့ၤလၢတၢ်ကရၢကရိဝဲအပူၤ လၢမ့ၢ်ဝဲဒၣ် Karen National လဲၣ် ဝဲဒၣ် Peace Council ဘၣ်ယၤ တၢ်မၤဃူမၤဖိးကရၢ, တၢ်ဃူတၢ်ဖိးကရၢ တခါလီၤ. အဃိန့ၣ်ဒီးပကွၢ်က့ၤလၢပှၤခံဖုတခါဆူညါန့ၣ် တၢ်ဘၣ်ဂံာ်ဂုာ်ကအိၣ်ထီၣ်ဒ်လဲၣ်, မ့တမ့ၢ်ဟီမ့ၢ် တၢ်ကဲဘျုးကဲဖှိၣ်ကအိၣ်ဒ်လဲၣ်, မ့တမ့ၢ်ဟီမ့ၢ် တၢ်တကျါန့ၣ်ဟီဒီး အအိၣ်လၢစရီချၢဃံတဘ့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် အအိၣ်လၢစရီချၢဃံတဘ့ၣ်, ခဲကဲအီၤန့ၣ်ဒီး ပကတဲဒၣ်ကီၢ်သူလ့ၤလီၤ သုးမုၢ်ဒိၣ်, ကီၢ်သူလ့ၤဒီး အဝဲဒၣ် KNU န့ၣ်လီၤ. GOK ဒီး KNU, KNLA, KNDO ဒီး KTLA တၢ်ဘၣ်ဂံာ်ဂုာ်ဒ်သိးလၢထံဖိကီၢ်ဖိကမျၢၢ်ဒီးခိၣ်ဒီဖျၢၣ်ကနၢ်ပၢၢ်ဝဲအဂီၢ်န့ၣ်ဒီး ပကတဲသကိးတၢ်ဂ့ၢ်ဝဲန့ၣ်လီၤ. တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် ကဆံးဆူကီၢ်သူလ့ၤ Direction Reconciliation Center ကဒီးအသးတဘျီန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ဒ်သိးယတဲန့ၣ်လီၤ. တၢ်ကတိၤဝဲဒၣ်လၢ work smart, not hard. ခီပညီန့ၣ်ဒီး ပတဘၣ်မၤတၢ်ဆူၣ်ဆူၣ်ဘၣ် မၤတၢ်လၢ smart မ့ၢ် တၢ်ကတိၤလၢညါန့ၣ်ဒီး တၢ်ကတိၤဝဲဒၣ် ယတူၢ်လိာ်လၢယတူၢ်လိာ်န့ၣ် ယတတူၢ်လိာ်အမျးကယၤပှဲၤပှဲၤဘၣ်. ဘၣ်မနုၤတၢ်မၤန့ၣ်တလိၣ်ပမၤဆူၣ်ဆူၣ်ဘၣ် ပကဘၣ်မၤတၢ်လၢတၢ်သ့ၣ်ညါနၢ်ပၢၢ်အဖီခိၣ် တၢ်နၢ်ပၢၢ်နၢ်ပှၤအဖီခိၣ် အဃိန့ၣ်ဒီး တဘျီဃီ နမၤတၢ်မ့ၢ်ဆူၣ်န့ၣ်ဒီး ကဲထီၣ်လီၤ နဆိကမိၣ်န့ၣ် ပဆိကမိၣ်ဒ်န့ၣ် ဒီးတၢ်ဂ့ၢ်ဝဲဟီန့ၣ်ဒီး အလဲၤဘၣ်ထွဲအသးဒ်လဲၣ်. ယၤန့ၣ်ဒီး ယကဲဝဲဒၣ်ပှၤခွဲးညၣ်ဖိတဂၤ လၢပှၤကညီအကျါန့ၣ်ဒီး ယဆိကမိၣ်သး ပှၤခွဲးယာ်နၢၤတနၢၤတဒိၣ်ဘၣ်. ယကးဒီးခွဲးညၣ်န့ၣ် ကးဒီးလၢမုၢ်ဝါထီၣ်ယဲၢ်နၣ်ရံၣ် မူခိၣ်စူၤလီၤန့ၣ် စူၤ အိၣ်လၢချံပူၤဒီနံၤ စူၤစူၤစူၤ ပတုာ်နီတထံၣ်ဘၣ် တုၤလၢဟါလီၤဃီ 8 နၣ်ရံၣ် ဝဲန့ၣ်န့ၣ် ယခွဲးဘၣ်ညၣ်. နာ်က့ဒီး ကခွဲးညၣ်ဒီနံၤနာ်က့ဒီး အတန့ၢ်ဘၣ်, အန့ၢ်တဂ့ၤဘၣ်, န့ၢ်တစဲးဖိမွဲဖိလီၤ. ဒီးဖဲလၢယအိၣ်လၢချံမူခိၣ်စူၤဆၢကတီၢ်န့ၣ်ဒီး ဖဲလၢတၢ်စူၤတၢ်မ့ၢ်စူၤဆံးလီၤတကဲဒီး ယထံၣ်ပှၤဟဲလီၤအိၣ်တကျး, အကဲမိၢ်မ့ၢ်ဂ့ၤ, ဒီးပှၤကလုာ်အါတက့ၢ်လၢမိၢ် အဝဲဟဲလီၤန့ၣ်ဒီး ခွဲးထဲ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  ထုးထီၣ်ဝဲဖဲဖဲဒီးက့ၤလီၤလီၤမၢ်လီၤ. အိၣ်ဟဲလီၤဒီးတဖုဒီး အဝဲဟဲနုာ်လီၤ ခွဲးဝဲထါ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  က့ၤလီၤ. အတၢ်မ့ၢ်လ့မ့ၢ်ပှဲၤဘိတဆံက့ၤလီၤ. ဝဲပအိၣ်လၢချံဝဲန့ၣ်ဒီး ခွဲးဒီနံၤ တဘၣ်ဂီၢ်ဘၣ်. အခီပညီန့ၣ်န့ၣ် တၢ်လၢယအဲၣ်ဒိးတဲဟီန့ၣ်ဒီး ပအိၣ်လၢချံဝဲပသ့ၣ်နီၣ်ဒီးလီၤ. တၢ်လၢ KNU တၢ်ဖံးတၢ်မၤန့ၣ် ယဆိကမိၣ်တဘျီတခီၣ်လီၤဂာ်ယၤ ယခွဲးညၣ်အံၤလီၤ. ကဒုးတၢ်နာ်က့ဒီး နံၣ် 60 70 နာ်က့ ခိၣ်တအိၣ်မဲာ်တအိၣ်, မ့ၢ်ကဲတၢ်မနုၤလဲၣ်တသ့ၣ်ညါ နဲကၢ်တဂၤတီတဘၣ်ဘၣ်. အိၣ်ဝဲတဲအိၣ်လၢခိၣ်နၢ်တၢ်ရဲၣ်တၢ်ကျဲၤ အတၢ်န့ၣ်လဲၤတုၤဖဲန့ၣ်လီၤ. အဃိန့ၣ်ဒီး ပကွၢ်က့ၤန့ၣ် ခီဖျိလၢ ပမၤတၢ်နံၣ်အါ တမ့ၢ်လၢပမၤတၢ်ဆူၣ်အဃိ, ဒီးပမၤတၢ်ဆူၣ်အဃိဒီး ပကဲထီၣ်လိၣ်ထီၣ်တမ့ၢ်ဘၣ်. နခွဲးဒီနံၤနာ်က့န့ၣ်ဒီး နမၤတၢ်ဆူၣ်လီၤဝဲန့ၣ်, ပှၤကၢၣ်ဒ်မ့ၢ်ဝဲလဲၣ်, ပှၤကၢၣ်ဒ်ကလဲၤအိၣ်ချံအိၣ်ဒီနံၤ မုၢ်ခိၣ်စူၤဝဲဒီး ဒီနံၤဒီးတမၤဝဲဘၣ်. နာ်က့ဒီးဘၣ်မနုၤတၢ်ကဲထီၣ်လိၣ်ထီၣ်တအိၣ်ဘၣ်လဲၣ်. တၢ်ဂ့ၢ်မိၢ်, ဒီးပမ့ၢ်ကွၢ်မ့ၢ် KNU ဒုးတၢ်လဲၤလူၤပံတထံၣ်ဃီန့ၣ်န့ၣ် အိၣ်ဘူးအိၣ်သါတချုးဘၣ်မ့ၢ်မၤတၢ်ဆူၣ်, နာ်က့ဒီးဘၣ်မနုၤတၢ်ကဲထီၣ်လိၣ်ထီၣ်ဘၣ်လဲၣ်. အဃိဒီးတၢ်လၢပမၤမ့ၢ်ဘၣ်န့ၣ် ပမ့ၢ်သ့ၣ်ညါဝဲဒၣ်အထးစၢၢ် တၢ်တမံၤဂ့ၤတမံၤဂ့ၤလၢပမၤ ပမ့ၢ်နၢ်ပၢၢ်နၢ်ပှၤအကျိၤအကျဲန့ၣ်ညီ ဒီးတၢ်ကဲထီၣ်လိၣ်ထီၣ်ချ့. အဃိန့ၣ်ဒီးပထံၣ်ဘၣ်လၢ ပှၤလၢအနၢ်ပၢၢ်ဝဲဒၣ် မူခိၣ်ကလံၤသီၣ်ဂီၤဂ့ၤ တၢ်အိၣ်သးမ့ၢ်ဂ့ၤ ပှၤဘၣ်ယူညၣ်ဒ်လဲၣ် ပှၤဘၣ်မၤဝဲန့ၣ်ဒီးကဲထီၣ်လီၤ. တနၢ်ပၢၢ်ဘၣ်န့ၣ် ခွဲးဒီနံၤတၢ်ဂိၢ်ကျါ လိၣ်တလိၣ်နသံလၢချံပူၤလီၤ. ကလံၤအူ. အဃိဒီးပထံၣ်ဘၣ်လၢ KNU တၢ်မၤန့ၣ်မ့ၢ်ဒၣ် အပိစၢ်န့ၣ် အက့ၢ်အဂီၤန့ၣ် ဟဲဒ်သိး ပှၤတခွဲးညၣ်ဒ်သိးယၤန့ၣ်လီၤ. အဃိန့ၣ်န့ၣ် အဒုးသ့ၣ်နီၣ်ယၤ အဃိန့ၣ်ဒီး မ့ၢ် KNU မၤတၢ်ဆူၣ် ဂဲၤလိာ်ဖံးလိာ် ကျဲးစၢးတၢ် တၢ်တခါန့ၣ် ပဟ့ၣ်အီၤ credit ပှဲၤပှဲၤလီၤ. နာ်က့ဒီး အကဲထီၣ်လိၣ်ထီၣ်တသ့ဘၣ်. ဘၣ်မနုၤလဲၣ် အတမၤလၢတၢ်နၢ်ပၢၢ်နၢ်ပှၤအဖီခိၣ်ဘၣ်. တအိၣ်လၢတၢ်နၢ်ပၢၢ်နၢ်ပှၤအဖီခိၣ်ဘၣ်ဒီး ထီဘိန့ၣ်ယတဲတ့ၢ်န့ၣ်လီၤ. အဝဲဒၣ်မၤတၢ်ကီၢ်ပယီၤထံရူၢ်ကီၢ်သဲးအဃိန့ၣ်ဒီး ပထံၣ်ဘၣ်ခဲအံၤပှၤတဲတၢ်အိၣ်အါမးလီၤ. ဟဲက့ၤအိၣ်ဃူအိၣ်ဖိးလၢ KNU ပူၤ ဟဲက့ၤအိၣ်ဃူအိၣ်ဖိးလၢ KNU တၢ်တီခိၣ်ရိၣ်မဲဖီလာ် ဒီးတၢ်အိၣ်ဃူအိၣ်ဖိးန့ၣ်ဒီးတမ့ၢ်တၢ်အညီဘၣ်. ဒီးတမ့ၢ်တၢ်ကီစ့ၢ်ကီးဘၣ်. တၢ်အိၣ်ဃူအိၣ်ဖိးန့ၣ်န့ၣ် ပက့ၤအိၣ်ဃူအိၣ်ဖိးသ့လီၤ ထီဘိတဘိယူၢ်ဃီလီၤ. ပထံၣ်ဘၣ်လၢကမျၢၢ်ကိးနီၢ်ဂၤဒဲးတဲဝဲလံ KNU မ့ၢ်လဲၤဆူထံသဘျ့ကီၢ်သဘျ့န့ၣ်ဒီး ပှၤကက့ၤအိၣ်ဃူအိၣ်ဖိးလီၤ. အကျိအတကျိဧါ, နမ့ၢ်ကဆၢလၢထံသဘျ့ကီၢ်သဘျ့န့ၣ် ကမျၢၢ်န့ၣ်ကက့ၤအိၣ်ဃူအိၣ်ဖိး နာ်က့ဒီး KNU န့ၣ်တမၤဝဲဘၣ်. ဒီး KNU ဒၣ်ဝဲကလဲၤဆီတလဲကီၢ်ပယီၤထံရူၢ်ကီၢ်သဲး ကီၢ်ပယီၤ constitution အမ့ၢ်တၢ်အိၣ်သး, ဒီးကက့ၤနုာ်လီၤဆူကီၢ်ပယီၤဝ့ၢ်တကူၣ်န့ၣ်ပၠံၤဒီး ဒီးကပၢတၢ်ပြးတၢ် ဒီးကီၢ်သူလ့ၤပဒိၣ်လၢပကိးလၢ GOK ဟီဒီး အဝဲတမ့ၢ်လီၤန့ၣ် ထုးဖးသးဒီးကီၢ်ပယီၤဂၤဒီး အတအဲၣ်ဒိးမၤပံၤပိာ်သးဒီးကီၢ်ပယီၤဘၣ်. အကအဲၣ်ဒိးသူၣ်တၢ်ဒီးကစၢ်ထံကီၢ် အဲၣ်ဒိးလဲၤတၢ်ကစၢ်တၢ်ဖံးတၢ်မၤ အဃိန့ၣ်ဒီးပှၤခံဖုန့ၣ်န့ၣ် အဝဲ တၢ်ဘၣ်ဂုာ်ကဲထီၣ်လီၤ. ဒီးတၢ်ဘၣ်ဂုာ်ကဲထီၣ်န့ၣ် ကမျၢၢ်မ့ၢ်သ့ၣ်ညါဝဲန့ၣ်န့ၣ် နကအိၣ်ဃူအိၣ်ဖိးဒ်လဲၣ်, နတကြၢးအိၣ်ဃူအိၣ်ဖိးဒ်လဲၣ်န့ၣ် ကြၢးလၢကမျၢၢ်နၢ်ပၢၢ်လီၤ. ထီဘိယတဲန့ၣ် နမ့ၢ်အိၣ်ဃူအိၣ်ဖိးလီၤလၢနကလဲၤသူၣ်ထီၣ်ကီၢ်ပယီၤအ federal အဂီၢ်န့ၣ်ဒီး အဘျုးကအိၣ်မနုၤတမံၤလဲၣ်. တၢ်ကလဲၤဆူကီၢ်ပယီၤ federal အပူၤ, တၢ်ကလဲၤကဲထီၣ်ပှၤပယီၤဖိတဂၤန့ၣ်ဒီး အတလိၣ်နကဘၣ်အိၣ်ဃူအိၣ်ဖိးဘၣ်. နလဲၤတဂၤသ့, နလဲၤဒီဒူၣ်သ့, နလဲၤဒီဒၢးသ့, လိၣ်လၢပှၤကတူၢ်လိာ်နၤ တတူၢ်လိာ်နၤန့ၣ်လီၤ. နအဲၣ်ဒိးလဲၤကဲထီၣ်ပှၤပယီၤဖိန့ၣ်န့ၣ် ဒီးယနာ်သပှၢ်ကတၢၢ် နမ့ၢ်အဲၣ်ဒိးလဲၤကဲထီၣ်ပယီၤဖိဒီး အညီဒ်တညီဘၣ်. နာ်က့န့ၣ်ဒီး အခီပညီဒီး တၢ်ကဲထီၣ်ပယီၤထံဖိကီၢ်ဖိန့ၣ်ဒီး အအိၣ်ဒီးအကျိၤအကျဲတၢ်သိၣ်တၢ်သီတၢ်ဘျၢခဲလၢာ်ဒၣ်ဝဲလီၤ. နာ်က့ဒီးနလဲၤတဂၤသ့, တလိၣ်လၢနဘၣ်ကွဲနပှၤကလုာ်ဒီကလုာ်ညီ သုးမုၢ်သံၣ်ဘိနဘၣ်, နကန့ၢ်ဘၣ်တၢ်ဝဲန့ၣ် နကကဲထီၣ်ပယီၤလီၤန့ၣ်ဒီး နအဲၣ်ဒိးကဲထီၣ်ပယီၤဒီး နကဘၣ်ဒုးညီဒီးကျိဒီးဝၣ် ပှၤသံပှၤလုၢ်ထီၣ်သးသမူန့ၣ်ဒီး တၢ်ဝဲန့ၣ်တဘၣ်လၢၤဘၣ်. ထံဖိကီၢ်ဖိကြၢးသ့ၣ်ညါနၢ်ပၢၢ်ဝဲဒၣ်. အဃိဒီးမ့ၢ်ဘၣ်ကွၢ်လၢကီၢ်သူလ့ၤပဒိၣ်တကပၤဟီန့ၣ်ဒီး အဝဲဒိၣ်ဒီး KTLA ထံကီၢ်သုးဟီန့ၣ်ဒီး အဲၣ်ဒိးအိၣ်လီၤဆီဝဲဒၣ်, အဲၣ်ဒိးသူၣ်ထီၣ်ထံကီၢ်, တအဲၣ်ဒိးမၤဘၣ်ဃးသးဒီးကီၢ်ပယီၤဘၣ်. ဒီးတၢ်လၢနကသူၣ်ထီၣ်ထံသဘျ့ကီၢ်သဘျ့ နမၤတဂၤတသ့ဘၣ်, နမၤတဖုတသ့ဘၣ်. နကဘၣ်မၤနပှၤဒီတကလုာ်ညါ သုးမုၢ်ဒိၣ်ခဲလၢာ်ညါ, ဒီးမ့ၢ်တန့ၣ်ဒီး ဘၣ်မနုၤလၢပပှၤကလုာ် အကဘၣ်လဲၤတၢ်ထူ KTLA တဖုဒီး ဘၣ်လဲၤထဲ GOK တဖု ပှၤဂၤတလဲၤဒီး နသ့ၣ်ညါလံတၢ်တဃူတဖိး နမ့ၢ်တလဲၤတဃူတဖိးန့ၣ် တန့ၢ်ဘၣ်. နမ့ၢ်လဲၤလီၤတဖုတကရၢန့ၣ် အကဲထီၣ်သးတသ့ဘၣ်န့ၣ် ဘၣ်မနုၤနလဲၤလဲၣ်, ဘၣ်မနုၤနမၤလဲၣ်, တၢ်သံကွၢ်န့ၣ်ကဲအိၣ်ထီၣ်ဝဲဒၣ် ဒီးနမ့ၢ်ကွၢ်တၢ်သံကွၢ်ဝဲန့ၣ်မ့ၢ်အဂ့ၢ်လၢပကြၢးတဲသကိးန့ၣ်လီၤ. နာ်က့ဒီးပမ့ၢ်အဲၣ်ဒိးလဲၤထံသဘျ့ကီၢ်သဘျ့န့ၣ်ဒီး ဒီးကလဲၤလၢပှၤတဘျီဃီခဲလၢာ်တြူာ်တသ့ဘၣ်. မ့ၢ်ကပှၤကညီတနီၤနီၤအိၣ်ဝဲဒၣ်လၢ partial integration လံ, တနီၤနီၤအိၣ်လၢ full integration လံ, တနီၤနီၤဟီဒီး အအိၣ်လၢအ့ၣ်လိာ်ဝါလိာ်သးအပတီၢ်န့ၣ်လီၤ. ခီဖျိပှၤကညီတနီၤနီၤအိၣ်ဝဲဒၣ်ဆူ တၢ်လဲၤဆူကီၢ်ပယီၤ တၢ်ကဲထီၣ်သး လဲၤကဲထီၣ်ကီၢ်ပယီၤ လ့ၤတုၤလ့ၤတီၤလံ, တနီၤနီၤဒ်လဲၤကဲထီၣ်တဖှံတဝးအိၣ်ဝဲဒၣ်. နာ်က့ဒီးပှၤလၢကဂဲၤဆၢထၢၣ်လၢကီၢ်သူလ့ၤထံသဘျ့ကီၢ်သဘျ့ ဖျိဖျိဖျါဖျါတအိၣ်နီတဖုနီတကရၢနီတဂၤဒံးဘၣ်. အဃိဒီး GOK ဒၣ်ဝဲပာ်ဖျါထီၣ်သး, KTLA ဒၣ်ဝဲ, အဃိဒီးကမျၢၢ်ဒၣ်ဝဲအိၣ်လၢတၢ်ဃုထၢဒီး နကခိၣ်လၢပှၤဃူဖိးန့ၣ်ဒီး ပှၤလဲၤကဲထီၣ်လံပယီၤခဲလၢာ်ခဲဆ့ဂၤန့ၣ် နကမၢဟဲက့ၤဃူဃူတန့ၢ်လၢၤဘၣ်. နာ်က့ဒီးကျဲအိၣ်ဝဲဒၣ်တဘိလၢတၢ်မိၢ်လံၤမိၢ်ပှၢ်လၢထံသဘျ့ကီၢ်သဘျ့အိၣ်ထီၣ်လံ, တၢ်ဘိးဘၣ်ရၤလီၤဝံၤလံ အဝဲန့ၣ်ဒီးပှၤလၢအသးအိၣ်သူၣ်ထီၣ်က့ၤထံသဘျ့ကီၢ်သဘျ့ကီၢ်သူလ့ၤတဖၣ်န့ၣ်ဒီး ဟဲက့ၤဝဲသ့, တၢ်ကဲဟံၣ်တဖျၢၣ်က့ၤမး, မ့တမ့ၢ်ဒီးကဲဟံၣ်ဒိၣ်ကျိၤသွါ လီၤဘီလီၤမဲာ်ကဲဟံၣ်တဖျၢၣ်က့ၤ. အဃိန့ၣ်ဒီး ပှၤဟဲသ့ ပှၤဟဲအိၣ်သ့ ပှၤကိးလၢဟံၣ်သ့လီၤ. အဃိဒီးပှၤကိးနီၢ်ဂၤဒဲး အကျဲအိၣ်ဝဲဒၣ် လၢကဃုထၢဝဲဒၣ်ဆူကီၢ်သူလ့ၤထံသဘျ့ကီၢ်သဘျ့ မ့မ့ၢ်လၢအပူၤကွံာ်ဟီန့ၣ်ဒီး ကီၢ်သူလ့ၤထံသဘျ့ကီၢ်သဘျ့လၢ GOK မ့ၢ်တဒိၣ်ထီၣ်ဘၣ်န့ၣ်ဟီန့ၣ်ဒီး မ့ၢ်နလဲၤဃုထၢဝဲဒၣ်လၢတၢ်ကလဲၤကဲပယီၤသ့, နကလဲၤဃုထၢလၢနကလဲၤကဲထံဖိကီၢ်ဖိ နကလဲၤကဲ DKBA PC သ့, နကလဲၤကဲပယီၤတကုာ်သ့, လဲၤကဲပယီၤခဲလၢာ်သ့, နကလဲၤကဲပှၤကညီလ့ၤတုၤလ့ၤတီၤတသ့ဘၣ်, ဘၣ်မနုၤအမိၢ်လံၤမိၢ်ပှၢ်တအိၣ်, တၢ်တအိၣ်နီတမံၤ. ခဲခဲအံၤန့ၣ် GOK ဟဲအိၣ်ထီၣ်န့ၣ် အမ့ၢ်ဒၣ်တၢ်မိၢ်လံၤမိၢ်ပှၢ်တခါ လၢပဝဲဖိလံၤ ဖိၣ်ဃဲကီၢ်ချၢသ့ၣ်တဖၣ် ပကဘၣ်မၤလၢထီၣ်ပှဲၤထီၣ်က့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ကပၢၤက့မိၢ်ပှၢ်တက့ၢ်လီၤ. အက့လၢအဟးဖျိးဟးမူလီၤမး ပဘၣ်က့ၤထီထီၣ် ပဘၣ်မၤဘၣ်က့ၤ, ပကဘၣ်ထိၣ်က့ၤတဲာ်က့ၤ န့ၣ်မ့ၢ်ပမူဒါ. အဃိန့ၣ်န့ၣ် တဘျီတခီၣ်ယပာ်လီၤတၢ်လၢ Facebook ယတဲဒၣ် ပဟဲလၢသုးက့ယဲၢ် ပကတိၤဒၣ်ပှၤသုးက့ယဲၢ်တနၢ်ပၢၢ်လၢၤပှၤဘၣ်န့ၣ် အတနၢ်ပၢၢ်လၢပတဲတၢ်ခီပညီဘၣ်, အိၣ်တနီၤကွၢ်နမဲာ်ကျိၤကျိၤ, အတိၢ်ဝဲတဘၣ်ဘၣ်. ပှၤမ့ၢ်ဟဲထီၣ်လၢခူလၢဝ့ၢ်လၢဝ့ၢ်တကူၣ် ဟဲတဲတထံၣ်ခံထံၣ်န့ၣ် အနၢ်ပၢၢ်ဝဲအနၢ်လီၤဘျးအဂ့ၤကတၢၢ်, အလဲၤလိာ်ကၢ်လီၤမ့ၢ် ပှၤသးပှၢ်တဲတၢ်ပျၢ်တကွံန့ၣ်အမဲာ်ဧါ, တၢ်ဆှိၣ်တဘျံးန့ၣ်အခိၣ်ဧါ, ပကိးဝဲဘၣ်သ့ၣ်သ့ၣ်ကမ့ၢ်တၢ်တခါန့ၣ်, အဃိန့ၣ်ဒီး ပမ့ၢ်နၢ်ပၢၢ်ဝဲဒၣ် ဘၣ်မနုၤပှၤကညီအ့ၣ်လိာ်အသးဝဲလဲၣ်ဒီး ပမ့ၢ်နၢ်ပၢၢ်ဝဲဒၣ်တၢ်ဂ့ၢ်တၢ်ကျိၤရှဲရှဲပျီပျီန့ၣ်ဒီး နက ဖုသံနီၣ် တမ့ၢ်ဖုသံနီၣ်န့ၣ်ဒီး တမ့ၢ်တၢ်ကီတၢ်ခဲလၢနဂီၢ်ဘၣ်. ဘၣ်မနုၤလဲၣ်, ယတဲဒ်နကလဲၤဆူကီၢ်ပယီၤ federal ဒီး နကဘၣ်မၤဒီးသုးမုၢ်သံၣ်ဘိ နကအဲၣ်ဒိးကဲထီၣ်ပယီၤဒီး နကဘၣ်မၤဒီးသုးမုၢ်သံၣ်ဘိ နကလဲၤဒုးလီၤပှီၢ်လၢပယီၤအမီၤစိရိၤန့ၣ်ဒီး တၢ်တခါန့ၣ်မ့ၢ်ဒၣ်ဒုၣ်ဒါတၢ်ကတိၤ ဒီးတၢ်ကတိၤလၢဒုးလီၤပှီၢ်သုးမီၤစိရိၤန့ၣ် ပှၤကညီတကတိၤနီတဘျီလၢအပူၤကွံာ်န့ၣ် တၢ်ကတိၤကျါန့ၣ် ဟဲထီၣ်ဟးထီၣ်ဝဲဒၣ်လၢပယီၤဖိအကျါလီၤ. ဒီးပှၤကညီန့ၣ်ပိာ်ပှၤခံလီၤ. မ့ၢ်တဲန့ၣ် ဒီးတၢ်လၢပှၤကညီအ့ၣ်လိာ်အသးန့ၣ်ဒီး ထီဘိယတဲနီၤ မ့ၢ်ပိာ် KNU အခံ KNU မ့ၢ်တဟးထီၣ်ကွံာ်လၢပယီၤထံရူၢ်ကီၢ်သဲးဘၣ်န့ၣ်ဒီး က့ၣ်လိာ်တ့နီၤ KNU KNLA ကလီၤဖးဒံးကဂဲၤဒံး ကလီၤဖးဒံး အလီၤတံၢ်လီၤတၢ်တခါန့ၣ်န့ၣ် မ့ၢ်မနုၤ KNLA န့ၣ်ဒီး ဒုးတၢ်လၢထံကီၢ်ပှၤကလုာ်ကီၢ် နာ်က့အဒိးကသ့ၣ်အမိၢ်အဖါတတိၢ်ဝဲတဘၣ်ဘၣ်. မ့ၢ်တဲအဝဲမူဒါလၢပဒုးလီၤ ပှၤရဲၣ်ကျဲၤခိၣ်နၢ်တၢ်ရဲၣ်တၢ်ကျဲၤအိၣ်လီၤ. မ့မ့ၢ်လၢတၢ်ကတိၤလၢခိၣ်နၢ်တၢ်ရဲၣ်တၢ်ကျဲၤအိၣ်လီၤခါန့ၣ်န့ၣ် တၢ်ခါန့ၣ် ကၢ်လီၤလၢယဟဲလီၤတဲာ်အီၤခိၣ်လိၤန့ၣ် ယသ့ၣ်ညါအီၤသးလၢယနၢ်ဟူဘၣ်လီၤ. တၢ်ရဲၣ်တၢ်ကျဲၤလၢပှၤထံၣ်အီၤတသ့ ပှၤဖးတသ့ဘၣ် အတဖျါဘၣ်တဖျိ မ့ၢ်ဒၣ်တမျၢ်န့ၣ်လီၤ. တဘျီတခီၣ် ပမ့ၢ်ကွၢ်ဒီးကီၢ်သူလ့ၤပဒိၣ်ဟဲဖျါထီၣ် ဖျါလၢကလံၤကျါဖျိဖျိဖျါဖျါဖျါဒီး KTLA ပာ်ဖျါထီၣ်သးတဲတၢ်ဂ့ၢ်တၢ်ကျိၤပျီပျီရှဲရှဲလီၤ. တဲဒ်န့ၣ်မၤဒ်န့ၣ်လီၤ. နကဲကိးဝဲဒၣ်လၢတမျၢ် လၢတမျၢ် လၢတၢ်ခု တမျၢ်ဖှဲးဧါ တမျၢ်ဖှဲးဧါ တၢ်ဘျၣ်ဖှဲးဧါ သ့ၣ်ညါဘၣ်. လၢအဝဲသ့ၣ်တဲဒၣ်အိၣ်ဒီးတၢ်ရဲၣ်တၢ်ကျဲၤ ပှၤတအိၣ်တဘၣ်ဘၣ်ခါန့ၣ်န့ၣ် အနခါ အတကိးထီၣ်ဝဲလၢတမျၢ်ဒီး မၤတၢ်ထံဖိကီၢ်ဖိတသ့ၣ်ညါ ထံဖိကီၢ်ဖိတနၢ်ပၢၢ်ဘၣ်. ထံဖိကီၢ်ဖိတအိၣ်တဘၣ်ဘၣ်. တဲတၢ်ရဲၣ်တၢ်ကျဲၤအိၣ် တၢ်ရဲၣ်တၢ်ကျဲၤလၢပှၤမ့ၢ်တသ့ၣ်ညါဝဲထံဖိကီၢ်ဖိတအိၣ်မ့ၢ်တဘၣ် ခိၣ်မ့ၢ်တဘၣ်, အိၣ်တရူးဟဲဃိလီၤလၢၢ်တဖျၢၣ်, အိၣ်တရူးဟဲတီထီၣ်ထံကမျၢၢ်တဖျၢၣ်. တၢ်န့ၣ်ပကိးလၢတမျၢ်မုၢ်မုၢ်ဒီး ပကိးဘျဲၣ်ဒီးကိးတမုာ်ဘၣ်ဟီ. အဃိန့ၣ် ယအဲၣ်ဒိးထံဖိကီၢ်ဖိန့ၣ်န့ၣ် ပကဘၣ်ဃူ, သုးန့ၣ်ဒီးမ့ၢ်ဒၣ်ပဖိပလံၤလီၤ. KNU လၢဆိကလဲၤကိးသုးလၢ အသုးလၢပယီၤထီၣ်လၢပယီၤအိၣ်ဒံးဖးရၣ်, နာ်က့ဒီးသုဘၣ်ပလီၢ်ပသး KNU အသုးန့ၣ်ဒီးအိၣ်ဒီး PDF, PDF န့ၣ်ကဲ KNU အသုးယံာ်လီၤ. အဃိဒီး KNU အသုးလၢကီၢ်သူလ့ၤအသုးတဖၣ်ခဲန့ၣ် မ့ၢ်ထီဒါဝဲဒၣ် KNU န့ၣ်ဒီး သုကဘၣ်ဒုးလိာ်သး PDF တခါန့ၣ်လီၤ. နာ်က့ခဲန့ၣ်ဘၣ်သ့ၣ်သုအီၣ်သကိးမ့ၢ်, သုတဲသကိးတၢ် သုလဲၤသကိးတၢ်, သုဒုးမ့ၢ်အီၤလဲၣ် မတၤသုတဲသ့ဒိၣ်မး. နာ်က့ဒီးမ့ၢ်တနံၤလၢနထုးဖးသး နမ့ၢ်တမၤဒၣ်ပယီၤအထံရူၢ်ကီၢ်သဲးဘၣ်, နမ့ၢ်ကဲထီၣ်ကီၢ်သူလ့ၤအသုးနီၢ်နီၢ် ထံသဘျ့ကီၢ်သဘျ့အသုးဒီး နကဘၣ်အ့ၣ်လိာ်က့ၤသးပှၤတဖုန့ၣ်လီၤ. ကျဲဝဲန့ၣ်ဟဲလံ, ခဲအံၤဖုဖုမ့ၢ်အီၤလဲၣ်, ကၢ်ထီၣ်ရဲၣ်ကျဲၤဝဲလံ. မ့ၢ်ပှၤက့ၤမၤတၢ်ဃူတၢ်ဖိး, KNU ကမၤဖဲလဲၣ်. KNU ဒ်မ့ၢ်တလဲၤဘၣ်ဒီး KNU ဒၣ်တၢ်နာ်လီၤမးလဲၣ်ဒီး KNU ဒ်ခဲခဲန့ၣ် ပှၤတဲဒၣ် ကၠီၤအ့ယၤမ့ၢ်လီၤ ကသူၣ်က့ၤဖးခူလီၤ ကဟးသူၣ်က့ၤဖးခူလၢကမျၢၢ်အကျါ အကစၢ်န့ၣ်ကိးလၢမဲဆီး နာ်က့မဲဆီးအိၣ်တဘူးလၢၤဘၣ် ခါဆူညါန့ၣ် အမ့ၢ်တလဲၤမၤတၢ်ဃူတၢ်ဖိးဘၣ်န့ၣ် အမ့ၢ်လဲၤတဲသကိးဒီးပယီၤဒီးကဘၣ် KNLA ဒီး KNDO ဒ်ဘၣ်ကွၢ်ဒံး ဘၣ်သ့ၣ်သ့ၣ် မ့ၢ်တူၢ်လိာ်ဒၣ် KNU အတၢ်ရဲၣ်တၢ်ကျဲၤဒီး အဝဲဒၣ်ကဘၣ်ကဲထီၣ် BGF န့ၣ်လီၤ. ကဘၣ်ကဲထီၣ်က့ၤ ထံဆၢကီၢ်ဆၢအသုး ကီၢ်ပယီၤထံဆၢကီၢ်ဆၢအသုးနီၣ်လီၤ. ဒီးရဲၣ်ကျဲၤလိာ်သးမ့ၢ်တဘၣ်ဒီး ကအ့ၣ်လိာ်သးဒီး တၢ်မနုၤအဝဲပိာ် KNU ခံ မ့ၢ်ပိာ် KNU ခံဘၣ်သ့ၣ် ကအ့ၣ်လိာ်သးဒီးကီၢ်သူလ့ၤသုးမုၢ်ဒိၣ်လီၤလီၤ. နာ်က့ဒီး အဝဲမ့ၢ်တပိာ် KNU ခံလၢၤဘၣ်ဒီး တၢ်ဂ့ၢ်ကီတအိၣ်လၢၤဘၣ်. လၢကအ့ၣ်လိာ်သးဒီးကီၢ်သူလ့ၤသုးမုၢ်ဒိၣ်တအိၣ်ဘၣ်မနုၤလဲၣ်. တၢ်ဂ့ၢ်ကီမ့ၢ်ကဲထီၣ်သးလၢ ပဒိၣ်အပူၤန့ၣ် ဆ့ၣ်နီၤတဲသကိးလၢကၠီနီၢ်ခိၣ်သ့, ခဲကဲဒီးပှၤမ့ၢ်က့ၤအိၣ်ဃူက့ၤတဲသကိးဒီး KNU ဒီး KNU အကဲဝဲဒၣ်တၢ်ကရၢကရိတဖုဒီး အတသ့ၣ်ညါလီၤအလုၢ်အပှ့ၤလၢအမ့ၢ်တၢ်ကရၢကရိစံးတၢ်မ့ၢ်တၢ်ဒီး တဝဲတဘၣ်ဝဲလၢပာ်သးလၢပဒိၣ်တဖုဂၤဒီး လၢပှၤကညီအကျါဒီးကညီရူၤရူၤရူၤ လၢထံဂုၤကီၢ်ဂၤအမဲာ်ညါဟီဒီး ကိးလီၤဂာ်သးဒီးတမံၤဂၤဒီး အဃိန့ၣ်ဒီး အဝဲသ့ၣ်ဟဲမၤကၣ်ဝဲဒၣ်ပပှၤကညီ, အသ့ၣ်ညါပပှၤကညီန့ၣ်တဲတၢ်တမုာ်ဘၣ်, ပှၤကညီလၢကစၢၢ်ခံကလိကျါ မ့ၢ်ပှၤကညီလၢခူဝ့ၢ်ပှၤန့ၣ် အမၤဝဲတန့ၢ်လၢၤဘၣ်, ဘၣ်မနုၤအမဲာ်ကၠီၤနီၢ်ကၠီၤလံ, ပှၤအိၣ်လၢထံထၣ်ဆွ့မတၤ ထံထၣ်ဆွ့မတၤ လံၣ်အီၣ်လီၢ်ဝဲတန့ၢ်လၢၤဘၣ်. ခဲန့ၣ် အက့ၤဟဲမၤလၢ ခဲပထံၣ်ဟဲနုာ်အါလၢသုးက့ယဲၢ်န့ၣ်လီၤ, သုးက့ယဲၢ်န့ၣ် ပှၤမၤကစုအီၣ်ကစု သုးက့ယဲၢ်ဒီးပှၤဆါအီၣ်ဘၣ်စၢၤလၢညါတဘျီလံလၢ ကီၢ်ဖးပူၤ, အဃိဒီးပှၤသ့ၣ်ညါပာ်အဂ့ၢ်ဒီးပှၤမၤဒီးလီၤ. အဃိန့ၣ်ဒီး တုၤလၢပှၤတဖုန့ၣ်န့ၣ် သ့ၣ်ညါဝဲလၢအမၤပှၤလၢအိၣ်လၢခူဝ့ၢ်တန့ၢ်အဃိန့ၣ် အဝဲသ့ၣ်က့ၤမၤသကိးပှၤလၢခူဝ့ၢ်ပူၤ, မ့ၢ်ပှၤလၢခူဝ့ၢ်ဟဲထီၣ်မၤတၢ်သုးက့ယဲၢ်တဘျုးဂၤယသ့ၣ်ညါ, ယတယဲၢ်မ့ၢ်ယဲၢ်သးဟဲထီၣ်လၢထံထၣ်ဆွ့အမတၤ တဲကီးတၢ်တထံၣ်န့ၣ်န့ၣ် ခိၣ်နၢ်နၤကၢ်လီၤ, ဝဲပတဲတၢ်တထံၣ်န့ၣ် ခိၣ်နၢ်ဆိကမိၣ်ဝဲပှၤလၢ ပှၤဂၤတကလုာ် လၢပှၤဂၤတဖု နတဲန့ၢ်တၢ်လၢအဂီၢ်န့ၣ် ကတနၢ်ပၢၢ်လၢၤဘၣ်. အဃိဒၣ်ဝဲမ့ၢ်တၢ်လၢဟဲမၤသး ဒီးတၢ်သ့ၣ်တဖၣ်န့ၣ်ဒီး ပတြီတသ့ဘၣ်, တၢ်လၢကဘၣ်ဟဲလၢထီၣ်ပှဲၤထီၣ်ဝဲဒၣ် လၢဝံအိၣ်မီၢ်မ့ၢ်ဂ့ၤ တၢ်အိၣ်သးတကီခါမ့ၢ်ဂ့ၤ, အဃိန့ၣ်ဒီးပထံၣ်ဘၣ် ပဝဲပှၤကညီဖိသ့ၣ်တဖၣ်အံၤ ပတၢ်လဲၤကျဲဒ်ဒီး တၢ်ဘၣ်ဂံၢ်ဂူာ်တၢ်ဘၣ်သံဘၣ်ပှၢ်ဒီး ကဟဲအိၣ်ထီၣ်ဝဲဒၣ် တစိၢ်ဖိဒံး ဖးရၣ်ဖိဒံး ဘၣ်မနုၤလဲၣ် ပထံၣ်ဘၣ်လၢမဟါန့ၣ်ထံၣ်ဝဲဒၣ်လၢသုးက့လွံၢ်တၢ်အိၣ်ဖှိၣ်န့ၣ် လဲၤအိၣ်ဖှိၣ်ဒီးသုးခိၣ်တဂၤန့ၣ်ဒ်အိၣ်ပှၤ ပီၣ်လဲၣ်ကၤလံၤလါမ့ၢ် မတၤလၢဂၤယနၢ်ဟူကိးမံၤယါန့ၣ် ဒီးအိၣ်လၢတၢ်အိၣ်ဖှိၣ်ဒ်မၤသးဖးမုာ်ညါက့ၤနီၤ, ဝဲအိၣ်ဒီးကမျၢၢ်ဝဲ ဆဲးလၢတၢ်မဲာ်ညါ ဖၢထီၣ်ဒီးမိၢ် ဝဲ စဲးဖူစဲးခရီ ပှၤတၢ်တခါန့ၣ်ဒီး တဲကီးတၢ်န့ၣ်မ့ၢ်မ့ၢ်ဒီး ထံဖိကီၢ်ဖိန့ၣ် ပှၤတဲလဲၤကတိၤတၢ်ဒီးအီၤဒ်န့ၣ် ထံဖိကီၢ်ဖိကတဲလၢ အတဘူၣ်ဒံးကအိၣ်ဂၤဂၤ အဘူၣ်ကအိၣ်ဂၤဂၤ စကွၢ်န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် တၢ်ဖံးတၢ်မၤဒီးပယီၤန့ၣ်ဒီးအတကွၢ်က့ၤဆိဘၣ်. ပယီၤန့ၣ် ဟးလၢထံဖိကီၢ်ဖိကမျၢၢ်အကျါန့ၣ် ဒ်န့ၣ်လီၤ. လဲၤဒီးသုးမုၢ်သံၣ်ဘိဒီးကျိဒီးဝး တဲဝဲဒၣ် မ့ၢ်ကန့ၣ်ဧါ အိၣ်ဧါ ပှၤတစဲးပှၤန့ၣ်အိၣ်ဧါ, ပှၤတဲလၢပှၤတစဲးပှၤတဲဘူးဧါ, နမ့ၢ်တမၤပှၤတနံၤညါ ပှၤမၤတၢ်ခဲမုၢ်ဆ့ၣ်လီၤ. ပှၤမဲာ်ညါ ပှၤမ့ၢ်တဲလၢတစဲးဘၣ်, ကနၤလီၤ နတဲတၢ်န့ၣ်ဘၣ်, လီၢ်ခံတခီခံခီသၢခီ နလီၤမၢ်လီၤ. ပှၤမဲာ်ညါဟီန့ၣ် ထံဖိကီၢ်ဖိန့ၣ် ကဘၣ်တဲတၢ်မ့ၢ်တၢ်တီဒ်အံၤ, ပှၤသ့ၣ်ညါသုဂ့ၢ်သုကျိၤလၢာ်ကၠီလံ. အဃိဒီးတၢ်ဖံးတၢ်မၤ သုတၢ်ကတိၤ သုတၢ်ရဲၣ်တၢ်ကျဲၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး လၢသုဂီၢ်ဒီး သုကဆိကမိၣ်ဝဲဒၣ်လၢ ပယီၤဖိတဲဟိတ့ၢ်ပာ်တ့ၢ်လီၤ. မ့မ့ၢ်ဖိၣ်ဃဲကီၢ်ချၢပဒိၣ်ဒီးကွၢ်လီၤသုန့ၣ်ဒီး မ့ၢ်ဒၣ်ပှၤဖိသၣ်တၢ်ဖံးတၢ်မၤန့ၣ်လီၤ. ဖိသၣ်တၢ်ဖံးတၢ်မၤ, ဒီးတၢ်အိၣ်ဖှိၣ်ဝဲန့ၣ်ဒီး အကဘၣ်ဟဲလၢကမျၢၢ် ကဘၣ်ကိးထံၣ်သု, သုလဲၤကိးထံၣ်လၢကမျၢၢ် အခိၣ်ခံအီထီၣ်လၢာ်ကၠီလံ. သုအိၣ်ထီၣ်ဃုာ်ဒီးတၢ်ကလုၢ်ဟဲလီၤလၢထး တၢ်ကလုၢ်ဟဲထးအိၣ်လၢန့ၣ်ပၠံၤဒီး လူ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  လၢထးဂၤနုာ်ဖဲလၢၤဘၣ်လီၤ. လဲၤတဆီတဆီန့ၣ် အိၣ်လၢန့ၣ်ပၠံၤဒီးခဲလၢာ်ခဲဆ့လီၤ. အဃိန့ၣ်ဒီး ပဝဲပှၤကညီ ပကဘၣ်ဆိကမိၣ် ပဲာ်ထံနီၤဖးကွၢ် အဃိန့ၣ်ဒီး အဝဲအံၤတမ့ၢ်လၢပပာ်ဒ့ၣ်ပာ်ကမၣ်ပှၤဃုထံၣ်တၢ်ကမၣ်တမ့ၢ်ဘၣ်. မ့ၢ်ဒၣ်လၢပဝဲ ပကွၢ်ထံပပှၤကညီထံရူၢ်ကီၢ်သဲးမ့ၢ်တၢ်လၢအကမၣ်ဖးဒိၣ်လံ. မၤတၢ်ဆူၣ် နာ်က့တၢ်တဘၣ်ဘၣ်. အဃိဒီး နမၤတၢ်မ့ၢ်ဆူၣ်မ့ၢ်တဘၣ်ဘၣ်န့ၣ်ဒီး အလဲၤတတုၤဘၣ်. အဃိဒီးလၢပကက့ၤပာ်ဖှိၣ်ထီၣ်သးဒီး KNU ဒီး ပကလဲၤဆူကီၢ်ပယီၤ federal အဂီၢ်န့ၣ်ဒီး အတလိၣ်ဘၣ်. တလိၣ်လၢပဘၣ်ပာ်ဖှိၣ်ထီၣ်သးဘၣ်. မ့ၢ်အဲၣ်ဒိးဒီးနလဲၤသ့ဒီး ယၤခဲယမ့ၢ်အဲၣ်ဒိးကဲထီၣ်ကီၢ်ပယီၤထံဖိကီၢ်ဖိန့ၣ် ယလဲၤလၢကီၢ်ပယီၤဒီး ယကဲထီၣ်သ့လီၤ. အတလိၣ်လၢ KNU ကဘၣ်လဲၤစဲန့ၢ်ယမံၤနီတမံၤဘၣ်. အဃိဒီးပှၤဟဲမၤကၢ်ပှၤတဖုယအဲၣ်ဒိးလၢကညီဖိ မဲာ်ကၠီၣ်နါကၠီၣ်, အဝဲကလဲၤတဲသု ပှၤတဖုန့ၣ် ဟး brainwash သုဒ်န့ၣ်ဒ်န့ၣ်, အနကီၢ်ဒီးပှၤ control သုလီၤ. ဘၣ်မနုၤပှၤ control သု တုၤဒၣ်လၢပနုာ်လီၤ ပကစၢ်ဒီးပတၢ်ဖံးတၢ်မၤပပှၤကလုာ်ဘၣ်န့ၣ်, မ့ၢ်ကွၢ်ဒ်သိးယတဲန့ၣ် သုးက့ယဲၢ်ပတဲတနၢ်ပၢၢ်ပကျိာ်ဘၣ်န့ၣ် ဖးနးညါ တုၤလၢတဲတၢ်ဟဲလီၤလၢထး, အထးအီၤတတိၤတဘၣ် အဆိအထးအိၣ်ဖဲလဲၣ်ဘၣ်လီၤ တၢ်အိၣ်လၢန့ၣ်ပၠံၤဒီး အမ့ၢ်လူၤဃုဝဲမူးမူးနီၢ်နီၢ်န့ၣ်, တၢ် KNU ဒီး အကလဲၤဘှီဘၣ်န့ၣ်ပၠံၤဒီး ကဘှီက့ၤဒီးန့ၣ်ပၠံၤဒီး အဃိဒီးယအဲၣ်ဒိးလၢပဝဲကညီဖိကပာ်သူၣ်ပာ်သး ကွၢ်ထံ သမံသမိးလီၤတံၢ်လီၤဆဲး, အဃိန့ၣ်ဒီးတၢ်ကမၣ်လၢဟဲကဲထီၣ်တၢ်မၤသံမၤဝီဒီးအဘၣ်ဖဲလဲၣ်ကမၣ်ဖဲလဲၣ်, တနီၤနီၤတဲဝဲလၢ KTLA ကဲထီၣ် တၢ်လဲၤ တၢ်မၤ တံာ်တာ်ဝဲသ့ၣ်အကျဲ, တၢ်ဝဲန့ၣ်တမ့ၢ်တၢ်လၢအကမၣ်ဘၣ် တဲဒၣ်န့ၣ်ဘၣ်လီၤ. ဘၣ်မနုၤအဝဲသ့ၣ်ကလဲၤကီၢ်ပယီၤ ကကဲထီၣ်ပယီၤ, KTLA ဒီးအဲၣ်ဒိးကဲထီၣ်ပှၤကညီ အဃိဒီးကဲထီၣ်တၢ်တံာ်တာ် နာ်က့ဒီး နတဘၣ်ဆိကမိၣ်လၢ ပကဲတၢ်တံာ်တာ်လၢသုဂီၢ်ဘၣ်, သုဝဲစ့ၢ်ကီး သုကဲထီၣ်တၢ်တံာ်တာ်လၢပဂီၢ်စ့ၢ်ကီးလီၤ. အဃိဒီးသုမ့ၢ်မၤလၢတၢ်စုဆူၣ်ခီၣ်တကးန့ၣ်ဒီး အကတၢၢ်တသ့ဘၣ်. အဂ့ၤကတၢၢ်န့ၣ်ဒီး ပတဲထီဘိန့ၣ်လီၤ. ဂဲၤဆၢထၢၣ်လၢကမျၢၢ်အမဲာ်ညါ ကိးဖှိၣ်ကမျၢၢ်ခဲလၢာ်ခဲဆ့မ့ၢ် မၤန့ၢ်ကမျၢၢ်တၢ်ဘၣ်သး ဒီးတၢ်ဝဲနာ်က့ကမျၢၢ်နာ်က့ကဘၣ်ဃုကျဲ, ခိၣ်နၢ်အ့ၣ်လိာ်သးဒီးကွၢ်ဒိၣ်ကန့ၣ်တသ့ယဲၢ်ဘၣ်ကမျၢၢ်, ဘၣ်မနုၤသုမ့ၢ်ကွၢ်ဒီးသုကသံလီၤ. ခိၣ်နၢ်တသံဘၣ်, ခိၣ်နၢ်ဖိလံၤတသံဘၣ်, ပှၤကသံမ့ၢ်ဒၣ်သုဖိလီၤ. အိၣ်ဒီးနတဲနဟ့ၣ်လီၤပှၤ phone နီၣ်ဂံၢ် ပှၤမ့ၢ်ပှၤကိးပှၤတကိးဘၣ် တၢ်မၤပှၤတမၤကန့ၣ် အဃိန့ၣ်ဒီး ပထံၣ်ဘၣ်က့ၤလၢတၢ်အီၣ်ကရၢကရိဒီး KNU အိၣ်လီၤဖးယံာ်ဒ်နာ်က့တဘျီတခီၣ်မၤလီၤကပှၤဖိသၣ်က့ၤ လံလီၤက့ၤဒ်လဲၣ်ဂ့ၤဟီန့ၣ်ဒီး အန့ၣ်ခါန့ၣ်ပပာ်ကမၣ်တသ့ဘၣ်. ဘၣ်မနုၤလဲၣ် ပှၤလၢတၢ်လဲၤခီဖျိအိၣ်ရး, တၢ်လဲၤခီဖျိအိၣ်ရးလၢတၢ်ပၢၢ်ဆၢအပူၤလီၤ. တမ့ၢ်လၢတၢ်ဂုၤထီၣ်ပသီထီၣ် တၢ်ကူၣ်ဘၣ်ကူၣ်သ့ တၢ်နၢ်ပၢၢ်နၢ်ဘှါ ကျါတၢ်တတူၢ်လိာ်ဝဲဘၣ်. ပှၤလၢကဲသုးနါလံဖးတိ ကဲဘၣ်သုးအနံၣ် 20 30 တဲတၢ်လဲၤခီဖျိ ကဲဘၣ်ပှၤကညီသုးလီၤ. နလဲၤထံတကီၢ်တန့ၢ်, မ့မ့ၢ်လၢတၢ်လဲၤခီဖျိလၢလဲၤမၤဘၣ် ကီၢ်ဝဲန့ၣ်န့ၢ်ဘၣ်တၢ်သဘျ့ လၢပှၤဂဲၤလိာ်အကျါန့ၣ် လဲၤပာ်ဃုာ်တၢ်လဲၤခီဖျိမိၢ်ယါန့ၣ်ဒ်ဒီး ပကတဲတမံၤဝဲန့ၣ် တၢ်လဲၤခီဖျိလၢ နတၢ်လဲၤခီဖျိလၢနအိၣ်ဘၣ်လၢတၢ်တသဘျ့အပူၤ, နတၢ်လဲၤခီဖျိလၢတၢ်အ့ၣ်လိာ်ဆိးက့အပူၤ, နတၢ်လဲၤခီဖျိလၢတၢ်တနူၤပၢၢ်နၢ်ပှၤအပူၤ, ဘၣ်နသူအီၤပှၤတၢ်လဲၤခီဖျိကျါန့ၣ်လီၤဒီး ကတၢၢ်ကတၢၢ်သ့ဝဲလဲၣ်. ဝဲတၢ်အ့ၣ်လိာ်ဘှါလိာ်သးပတၢ်လဲၤခီဖျိတအိၣ်, နမ့ၢ်နလဲၤဃ့မၤတၢ်လၢ KNU ကျါတဒုးမၤတၢ်ဘၣ်, နမ့ၢ်တအ့ၣ်လိာ်ဘၣ်နသးဘၣ်န့ၣ် တၢ်အိၣ်သးန့ၣ်လဲၤသးဒ်အံၤန့ၣ် ပှၤကညီန့ၣ် ခါမးအလဲၤလၢတဂၤလၢ gas station ဝဲလီၤ, တဂၤလၢကစၢ်ကရူၢ်တဂၤကရၢ, နမ့ၢ်အီၣ်ဃုာ်ဘၣ်တၢ်မ့ၢ်ယံာ်န့ၣ်ဒီး က့ၤနဲကဲထီၣ်ယပှၤသ့လီၤ. နမ့ၢ်ဒုးဘၣ်တၢ်နံၣ် 20 30, နက့ဒုးတၢ်နံၣ် 20 ထံကီၢ်တလံၤနီတဘ့ၣ်ဘၣ်, နက့ဒၣ်ဝဲပာ်နၤလၢနတၢ်လဲၤခီဖျိလီၤ. အဒ်န့ၣ်ပှၤကညီန့ၣ် အဃိဒီးတၢ်တကျါအံၤဒီး ပကြၢးလၢခိၣ်နၢ်မိၢ်ပၢ်သရၣ်သမါ ပဆိကမိၣ်ထံက့ၤ, ပတၢ်ပၢၢ်ဆၢအံၤန့ၣ်ဒီး ကျဲအိၣ်ဒၣ်တဘိလီၤ. လၢမ့ၢ်ထံသဘျ့ကီၢ်သဘျ့နီၤ, နီၢ်ကီၢ်တၢ်မ့ၢ်တၢ်တီနီၤ ထံသဘျ့ကီၢ်သဘျ့ ယတဲထီဘိန့ၣ်လီၤ. KNU န့ၣ်ဒီး လၢဟဲက့ၤမၤတၢ်မ့ၢ်မုၢ်ဆါတနံၤညါန့ၣ် ပှၤသ့ၣ်တဖၣ်အံၤန့ၣ်န့ၣ် ဟဲတီၢ်ဝဲဒၣ်ဖုဘိၣ်မၠးလၢ 88 လံ ပှၤတဖၣ်လၢဟဲက့ၤဒီးကွဲၤထူဝ့ၢ်အမတၤတကျါ ဟဲပိာ်ဒီးဖဲ 88 လၢလၢလီၤ ပှၤ KNU ခိၣ်နၢ်တဒူၣ်အံၤန့ၣ်န့ၣ် မ့ၢ်ပှၤလၢပၢၢ်ဆၢနီၢ်နီၢ်လၢကစၢၢ်ခံကလိကျါ လွဲၢ်လဲၣ်ကၠီလံဂဲၤဝဲ အတၢ်အိၣ်လၢညါဟဲကစၢၢ်ခံကလိကျါဒီး အိၣ်ဒၣ်ဖုဘိၣ်မၠး, ဖုဘီသ့ၣ် ဖုနၢၤဒါသ့ၣ် တီၢ်ဝဲတထံၣ်န့ၣ် ကၢ်လီၤကရဲလၢကၠီ ဖုဘီပှၤဘိၣ်တထံၣ်ဒိၣ်ကလံၤရၣ်ခဲဖုဘီန့ၣ် ဘျိးထီဘျိးလီၤလၢသုးက့လွံၢ်အမတၤ ခီဖျိ KNU တီၢ် KNU ကၢဃာ်မး ပမ့ၢ်တဲန့ၣ် ပှၤကၢဃာ်တဘျုးဂၤ အဃိဒီးပထံၣ်လၢပှၤကညီဂဲၤတၢ်ပၢၢ်ဆၢနီၢ်နီၢ်ဂၤန့ၣ် KNU တီၢ်ဝဲ ဘၣ်မနုၤလဲၣ် KNU န့ၣ် အကဟဲနုာ်ဘၣ် ကဟဲတုၤဝဲဒၣ်လၢတၢ်လီၢ်ခဲခဲန့ၣ်လီၤ. လၢညါဟဲဘိန့ၣ် ဖုဘိၣ်မၠးထံကျီဟဲမၤတူၢ်ဆါခီၣ်ဆါအသး တုၤလၢန့ၣ်ဒ်အဝဲ ကမၤဃးဃ့လီၤ ထံဖိကီၢ်ဖိ သုမ့ၢ်တထံၣ် သုမ့ၢ်ကွၢ်မ့ၢ်တဖျါ သုမ့ၢ်တသ့ၣ်ညါဒၣ်ဝဲဘၣ်န့ၣ်န့ၣ်ဒီး ယဆိကမိၣ်သး မုၢ်တနံၤသုကကဲထီၣ်ပယီၤသပှၢ်ကတၢၢ်န့ၣ်လီၤ. အဃိဒီးပထံၣ်ဘၣ် ကီၢ်သူလ့ၤအကၠိန့ၣ်ဒီး ခဲခဲန့ၣ်ဒီး ပဒိၣ်ပှၤ ဘိးဘၣ်ရၤလီၤလၢကသိၣ်လိဒၣ်ကညီဖိကညီစှီၤ မ့မ့ၢ်လၢပယီၤန့ၣ်ဒီး တအဲၣ်ဒိးသိၣ်လိဒၣ်လၢကီၢ်သူလ့ၤအကၠိလၢၤဘၣ်. မ့မ့ၢ် KNU လၢနကဘၣ်မၤလိပယီၤကျိာ် နကဘၣ်သ့ပယီၤ ဒီးယတဲဒၣ်ဒီးတမ့ၢ်ထဲ KNU ခဲ ဘၣ်လၢ KTLA အကျါန့ၣ် ကယထံၣ်ဒီးပယီၤခံဂၤသၢဂၤလီၤ. မ့ၢ်ပျဲလီၤတၢ်ကမူတဲထဲပယီၤကျိာ် အတလီၤဆီဘၣ်တၢ်တခါန့ၣ်န့ၣ် ပယီၤန့ၣ်အိၣ်တဂၤခံဂၤလီၤ သုတဲလၢပှၤကညီကျိာ်န့ၣ် ပယီၤန့ၣ်တဲပှၤကညီကဘၣ်ဘၣ် ပှၤကညီတနီၤနီၤဟီန့ၣ်ဒီး တၢ်လၢသိၣ်လိကမၣ်ဒီး ပယီၤမ့ၢ်တဲတၢ် ပယီၤမ့ၢ်တဲပကျိာ်မ့ၢ်ဘၣ် မ့ၢ်နၢ်ပၢၢ်ပကျိာ်ပကျါလီၤဒီး ပတၢ်ဘံၣ်တၢ်ဘၢတအိၣ်ဘၣ် လဲၤဆိကမိၣ် အတၢ်ဆိကမိၣ်ဟီဒၣ်လဲၤလၢ ကုၢ်အတၢ်ဆိကမိၣ်တပၤ ပှၤတဲနကျိာ်မ့ၢ်ဘၣ် နကဘၣ် control ယါလဲၣ် နကဘၣ်တိၢ်ဒ်လဲၣ် အဝဲသ့ၣ် အကဘၣ်သ့ၣ်ညါဝဲ န control ကဘၣ်န့ၣ် ပှၤတဂၤလၢတဲနကျိာ်ဘၣ်ဒီးန control န့ၣ်လီၤ. တၢ်ဝဲတၢ်မ့ၢ်တၢ်တီနီၢ်နီၢ် မ့ၢ်နလဲၤတဲပှၤဂၤကျိာ်ဘၣ် နကလဲၤ control ပှၤကညီန့ၣ် နီတဘျီကဲထီၣ်သးတသ့ဘၣ်. နတဲပှၤဂၤကျိာ်ဘၣ် ဖဲလဲၣ်ဘၣ်ဘၣ် အဃိန့ၣ်ဒီး ပထံၣ်လၢပှၤကညီပဘၣ်မၤဂ့ၤ ကီၢ်သူလ့ၤပဒိၣ်မ့ၢ်ဂ့ၤ, တၢ်ကရၢကရိတခါခါမ့ၢ်ဂ့ၤ, မ့မ့ၢ်လၢသုးက့ယဲၢ် ယတဲလၢဖျိးဝ့ၢ်လံာ် ပယီၤခဲလၢာ်ခဲဆ့ဒီး အသီၣ်တဘူၣ်နီတဂၤဘၣ်. ယဒူယသဝီမ့ၢ်ဂ့ၤ, ကီၢ်ရ့ၣ်ကီၢ်ဆၣ်မ့ၢ်ဂ့ၤ ပယီၤကျိာ်တဘၣ်သိၣ်လိဘၣ်န့ၣ် လ့ၤတက့ၢ်အီရၣ်ခးတဘူၣ်နီတဂၤဘၣ်. ဘၣ်မနုၤပျံၤဝဲဒၣ် ခီဖျိပယီၤ အတၢ်ရဲၣ်တၢ်ကျဲၤသ့ၣ်တဖၣ်နုာ်လီၤဒိၣ်စိလံ, KNU တဖုအံၤအတၢ်ရဲၣ်တၢ်ကျဲၤခဲလၢာ်ခဲဆ့နုာ်လီၤဒိၣ်စိလံ. အဃိန့ၣ်ဒီး ဘၣ်ဃးလၢ NUG တၢ်ဖံးတၢ်မၤဝဲဒီး NGO တၢ်ဖံးတၢ်မၤဝဲဒိၣ်စိဝဲဒၣ်လၢတၢ်ကရၢကရိဝဲအဖီခိၣ်န့ၣ်ဒီး ပထံၣ်ဘၣ်လၢ ပပှၤကညီဖိတဖၣ်ဃူဒီးတဘူးလၢၤဘၣ်. မ့ၢ်တၢ်ဂ့ၢ်ဝဲန့ၣ်ဒီး မ့ၢ်တဲနီၢ်ကီၢ်န့ၣ် ဘၣ်တဲတုၤလၢဝဲဒၣ် ဖုတၢ်ဝါပာ်ဝဲညါ နီၢ်ကီၢ်န့ၣ်န့ၣ် နာ်က့ဒီး အဝဲန့ၣ်ကဟဲဒီးလၢခံတဘဲဒီး ကဟဲလၢခံတဘဲဒီး အဃိန့ၣ်န့ၣ် အဝဲတဟါညါန့ၣ် ပကတဲအီၤထဲန့ၣ်လီၤ. အဃိန့ၣ်ဒီး ကြၢးလၢသုကနၢ်ပၢၢ် ဖဲလၢမဟါန့ၣ် ယတဲလၢ KNLA နီၢ် ကဟဲက့ၤကဒါလၢ ဟဲက့ၤမၤသကိးဒီး KTLA ဒီဒူၣ်လီၤ. တၢ်တခါန့ၣ်န့ၣ် ပှၤတူၢ်လိာ်တသ့ဘၣ်. ဒီးယဒုးသ့ၣ်နီၣ်တဘျီဒီး ကီၢ်သူလ့ၤ အသုးမုၢ်ဒိၣ် အိၣ်ဝဲဒၣ် လၢ ဖိၣ်ဃဲကီၢ်ချၢ ကတဲာ်ကတီၤသး ဘၣ်တၢ်ပာ်ပနီၣ်လၢထံကီၢ်ပဒိၣ်ပှၤ တမ့ၢ်တဲပျံၤသုဘၣ်, တမ့ၢ်တဲတရီတပါဘၣ်, တၢ်ခဲလၢာ်ခဲဆ့ အိၣ်ဒီးကတီၤဒၣ်ဝဲ. အဃိန့ၣ်ဒီး KNLA န့ၣ် အိၣ်ဒီဒူၣ် လၢကဟဲက့ၤမၤသကိးတၢ် ပကဘၣ်သူၣ်ထီၣ်က့ၤ. အဃိန့ၣ်ဒီး သးဆံးသးဂီၤဘၣ်မနုၤလဲၣ်, KNLA မ့ၢ်ပှၤဒုးထံဒုးကီၢ်, KNDO မ့ၢ်ပှၤဒုးထံဒုးကီၢ်န့ၣ်လီၤ. အဃိန့ၣ်ဒီး ခီဖျိပိာ်ကမၣ်ဘၣ်ဝဲဒၣ် ပှၤတဖုအံၤအခံအဃိန့ၣ်ဒီး တၢ်မ့ၢ်တၢ်တီန့ၣ် ကွၢ်ဝဲဖျါက့ၤလၢတၢ်တမ့ၢ်တတီ, ဘၣ်မနုၤလဲၣ် ပှၤဘိၣ်တကွံန့ၢ်, ပှၤဘိၣ်တကွံန့ၢ်အခိၣ် ပှၤပျၢ်တကွံန့ၢ်အမဲာ်အဃိန့ၣ်ဒီး အကဲထီၣ်သးဒ်အံၤ, နာ်က့ဒီးမုၢ်တနံၤန့ၣ်ဒီး တယံာ်ဘၣ်, အမဲာ်ကကပီၤထီၣ် အသးကပီၤထီၣ် ကထံၣ်တၢ်န့ၣ်လီၤ. အဃိဒီး GOK စ့ၢ်ကီးကဘၣ်ကတဲာ်ကတီၤသး လၢတၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ် ဝဲဒၣ်ကိးကပၤကိးကပၤ, ဘၣ်မနုၤလဲၣ် တၢ်မၤဝဲတမ့ၢ်တၢ်ထဲ ပဒိၣ်တဖုဃီလၢအိၣ်ခဲအံၤအတၢ်တမ့ၢ်ဘၣ်. ပှၤလၢခံလၢကၠိလၢကၠိ, ပှၤလၢကဘၣ်ဟဲသ့ၣ်တဖၣ် မူဒါခဲလၢာ်ခဲဆ့, အဃိန့ၣ် ဒ်သိးယတဲကလီၤ မ့ၢ်ဒၣ်ဟံၣ်တဖျၢၣ် လၢပှၤကဟဲက့ၤကဒါအံၤလၢအကျါကသ့, ပှၤဃုထၢ federal ကဘၣ်သ့, ပှၤဃုထၢ DKBA PC ကဘၣ်သ့, နာ်က့ဒီးပှၤကဃုထၢကီၢ်သူလ့ၤ ထံသဘျ့ကီၢ်သဘျ့အကျဲတအိၣ်နီတဘိဘၣ်, ပှၤဃုထၢတသ့ဘၣ်, ခဲအံၤအိၣ်လံ, ဃုထၢသ့လံ, အဃိဒီးပှၤကဟဲက့ၤဒီဒူၣ်လီၤန့ၣ်ဒီး ပသ့ၣ်ညါလီၤ အလီၤတံၢ်လီၤ. အဃိဒီးဆၢဆၢက့ၤပှၤကနၣ်တၢ်ဖိကိးနီၢ်ဂၤဒဲး လီၤယံၤလီၤဘူး, ထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ကနၣ်တၢ်ပဲာ်ထံနီၤဖးအီၤ, မၤလိဆိကမိၣ်ထံအီၤ ထံထံဆးဆး, ဟ့ၣ်ဂံၢ်ဘါလိာ်သကိးပသး, ဒီးမ်ပသု သးသုတဘၣ်ဒိ သးသုတကတံၢ်, တၢ်ဆိကမိၣ်သုဒ်ဂ့ၤဒ်ဝီလၢတၢ်ကဲထီၣ်သးသ့ၣ်တဖၣ်အံၤအပူၤ, မုၢ်မ့ၢ်ခီန့ၣ် ပကနၢ်ပၢၢ်တၢ်ဆၢလီၤတံၢ်လီၤဆဲး, တၢ်သဘျ့ ဒီး တၢ်မိၢ်လိမိၢ်ခံ ပမ့ၢ်တဲတ့ၢ်ဘၣ် တၢ်လၢကီၢ်ပယီၤ federal ပကိးလၢ တၢ်မိၢ်လိမိၢ်ခံ တၢ်ထီၣ်ကၠိ ထီၣ်ယၢၤလီၤကၠိယၤန့ၣ်မ့ၢ်, အဃိန့ၣ်ဒီး နမ့ၢ်လဲၤ နကအ့ၣ်လိာ်နသးန့ၣ်လီၤ. အဃိန့ၣ်ဒီး တၢ်အ့ၣ်လိာ်သးကဲထီၣ်သးန့ၣ် မ့ၢ်တၢ်ကျဲဝဲန့ၣ်လီၤ. တမ့ၢ်လၢပှၤကညီလူၤအ့ၣ်လိာ်သးတမ့ၢ်ဘၣ် ကွၢ်လိာ်သးတမုာ်အဃိဘၣ်တမ့ၢ်ဘၣ်. ခီဖျိတဂၤ အဲၣ်ဒိးသူၣ်ထီၣ်ကီၢ်သူလ့ၤ ထံသဘျ့ကီၢ်သဘျ့တဂၤ အဲၣ်ဒိးလဲၤဆူကီၢ်ပယီၤ federal အဃိန့ၣ်ဒီး တၢ်ကဲထီၣ်သးအိၣ်ဝဲဒၣ်န့ၣ်လီၤ. တၢ်သံတၢ်ပှၢ်အိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး နကကွၢ်ထံအီၤလီၤတံၢ်လီၤဆဲး, နလဲၤတခါတသ့ဘၣ်. နမ့ၢ်နလဲၤတဘျီဃီခံခါလဲၣ်တသ့ဘၣ်. နကဘၣ်လဲၤတခါလီၤ. နမ့ၢ်လဲၤတခါန့ၣ်ဒီး နကသံလၢ နမ့ၢ်ဃုထၢဝဲဒၣ်ကီၢ်သူလ့ၤ GOK န့ၣ်ဒီး အကဲဒီးနသံလၢ ထံသဘျ့ကီၢ်သဘျ့အဂီၢ်, နမ့ၢ်ဃုထၢဒၣ် KNU နကသံဒၣ်ကီၢ်ပယီၤ federal အဂီၢ်န့ၣ်လီၤ. နကဘၣ်သ့ၣ်ညါန့ၣ်လီၤ. နမ့ၢ်တဲလၢနသံလၢ နပိာ် KNU ခွံ နသံဒီးနတဲလၢနသံလၢထံသဘျ့ကီၢ်သဘျ့အဂီၢ်န့ၣ်ဒီး အမ့ၢ်ဟီၣ်ခိၣ်ချၢ တၢ်လီၤလးအဒိၣ်ကတၢၢ်, အဝဲန့ၣ် တၢ်လီၤလးအဒိၣ်န့ၣ်ဒ်န့ၣ်နဃုတဘၣ်လၢၤဘၣ်. နပိာ် KNU အခံဒီး နမ့ၢ်သံဒီးနတဲလၢနကဲ နသံလၢထံကီၢ်ဒီးပှၤကလုာ်အဂီၢ်န့ၣ် မ့ၢ်တၢ်လီၤလးအဒိၣ်ကတၢၢ်လၢဟီၣ်ခိၣ်ချၢလီၤန့ၣ်န့ၣ် အဝဲန့ၣ်မ့ၢ်တၢ်ယအဲၣ်ဒိးတဲန့ၣ်လီၤ. ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယၤဖိၣ်ဃဲကီၢ်ချၢဘျုးတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ တၢ်ဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.